လၢစီၤပၤဟ့ရိာ်အကပၤန့ၣ်လီၤ. တၢ်လၢပှၤကညီတဂၤအတၢ်အိၣ်မူန့ၣ် လၢခံကတၢၢ်န့ၣ် မ့ၢ်ဘၣ်တဲန့ၣ် အဆုံးသတ်, အဆုံးသတ်န့ၣ် ဂ့ၤဧါတဂ့ၤဧါန့ၣ် အကါဒိၣ်အါကံလီၤ. တၢ်လၢပှၤကညီတဂၤအတၢ်အိၣ်မူအဆုံးသတ်န့ၣ် ဘၣ်မနုၤအဃိယတဲဒ်လဲၣ်န့ၣ် ပှၤကညီတဂၤမ့ၢ်သံလံန့ၣ် ပမ့ၢ်လဲၤတၢ်သံန့ၣ် ပသ့ၣ်ညါဘၣ် အဝဲအဂ့ၢ်အကျိၤဒ်လဲၣ်ဒ်လဲၣ် အိၣ်မူတ့ၢ်ဒ်လဲၣ် မၤဂ့ၤတ့ၢ်တၢ်ဒ်လဲၣ်. အဃိန့ၣ်ဒီး ယဆိကမိၣ်အီၤ ပှၤကညီတဂၤအဆုံးသတ်န့ၣ် ဂ့ၤဧါတဂ့ၤဧါန့ၣ် ဖဲလၢအဝဲစူးကွံာ်သးအဆၢကတီၢ်န့ၣ် ပသ့ၣ်ညါဘၣ်လီၤ. အဃိသတးန့ၣ်ဒီး တၢ်ခံဂၤအတၢ်အိၣ်မူန့ၣ် မ့ၢ်အိၣ်မူတ့ၢ်ဒ်လဲၣ်, ပှၤစီၤလီခီတဂၤအိၣ်မူတ့ၢ်ဒ်လဲၣ်, ဒီးပှၤစီၤဝဲဒၣ်တၢ်အီၣ်တၢ်အီတဂၤန့ၣ် အဝဲအိၣ်မူတ့ၢ်ဒ်လဲၣ်, လၢခံကတၢၢ်န့ၣ် အဆုံးသတ်ဂီၤန့ၣ် မၤသးတဒ်သိးလိာ်သးဘၣ်န့ၣ် ပနၢ်ဟူပှဲၤ ပသ့ၣ်ညါဘၣ်ပှဲၤ ပဖးဘၣ်ပှဲၤ. ဖဲယကဖးဒီးလံာ်စီဆှံ ပှၤတဂၤဘၣ်တဂၤအတၢ်အိၣ်မူ လၢယွၤအမဲာ်ညါန့ၣ် ပဝဲသ့ၣ်တဖၣ်န့ၣ် ပှၤအတီလၢအမၤတၢ်ဂ့ၤ ဒီးတမၤတၢ်ဒဲးဘးန့ၣ် တအိၣ်ဘၣ်လၢဟီၣ်ခိၣ်ချၢနီတဂၤဘၣ်. ကျမတို့တစ်ယောက်စီတိုင်း အပြစ်မပါဘဲနဲ့ ကောင်းသောအကျင့်ကို ကျင့်သောသူ တစ်စုံတစ်ယောက်မျှ မြေကြီးပေါ်မှာ မရှိဘူးတဲ့ တဲဝဲဒ်န့ၣ်လီၤ. စံးထီၣ်ပတြၢၤ 14 အဆၢဖိ 23, ယွၤကွၢ်လီၤလၢမူခိၣ်လၢပှၤကညီဖိ ဒ်သိးကထံၣ်ပှၤလၢအသးဖး ပှၤလၢအဃုယွၤတဂၤအိၣ်တအိၣ်လဲၣ်န့ၣ် လဲၤဃု ကစၢ်ယွၤကွၢ်လီၤဝဲဒၣ်မ့ၢ်နီၤ, လဲၤကမၤခဲလၢာ်လံ, ဘၣ်အၢဃုာ်လံတပူၤဃီလံ, ပှၤမၤတၢ်ဂ့ၤတအိၣ်ဘၣ်ထဲတဂၤဧိၤဒၣ်လံတအိၣ်ဘၣ်. လံာ်စီဆှံတဲဝဲဒၣ် ပဝဲကိးဒံနီၢ်ဂၤဒဲး ပမ့ၢ်ပှၤသ့ၣ်တဖၣ်လၢအမၤကမၣ်တၢ်ဒ်မ့ၢ်က ပှၤစီၤလီခီမ့ၢ်ဂ့ၤ ပှၤစီၤတၢ်အီၣ်တၢ်အီခံဂၤမ့ၢ်ဂ့ၤ ဒ်သိးသိးလီၤ. တၢ်ခံဂၤနာ်က့ အဝဲသ့ၣ်တဖၣ်န့ၣ် အတၢ်အိၣ်မူန့ၣ် လၢဃိာ်ပူၤန့ၣ် ပမ့ၢ်ဘၣ်ကွၢ်န့ၣ် တဂၤအံၤန့ၣ် အဝဲကဆံးကွၢ်စီၣ်ကွၢ်က့ၤအတၢ်အိၣ်မူလီၤ. ပှၤကွၢ်တၢ်အီတၢ်တဖၣ်အဒိၣ်အီၤန့ၣ် ကကွၢ်လီၤက့ၤအသး, ကဆိကမိၣ်လီၤက့ၤအသးလီၤတံၢ်လီၤဆဲး, ဟါ မ့ၢ်ယမၤကမၣ်တၢ်လံဧါ. တၢ်ဝဲအံၤန့ၣ် တဘၣ်လီၢ်ဘၣ်စးဘၣ် ဒီးကအိၣ်မူဂ့ၤသ့သ့ဘၣ်ဘၣ်. မ့မ့ၢ်ပှၤကူၣ်အကိၣ်တဖၣ် အဒိၣ်တဂၤအံၤန့ၣ် အဝဲကပျဲတ့ၢ်ဝဲဒၣ် အကစၢ်စီၤပၤဖၤရိၤဧါ ကအိၣ်ဝဲသ့ၣ်သ့ၣ်. အဃိသတးန့ၣ်ဒီး လၢခံကတၢၢ် အဝဲသ့ၣ်အတၢ်အိၣ်မူအတၢ်ထူၣ်ဖျဲးအကျဲအံၤန့ၣ် တဒ်သိးလိာ်သးဘၣ်န့ၣ် ပထံၣ်ဘၣ်ပှဲၤန့ၣ်လီၤ. ဒ်န့ၣ်အသိးလၢသ့ၣ်ဖျၢၣ်ထူၣ်စုညါန့ၣ် ကစၢ်ခရံာ်နီၢ်ကစၢ်ဒၣ်ဝဲဟ့ၣ်လီၤအနီၢ်ခိ အဆၢကတီၢ်အခါနာ်က့ အဝဲတၢ်ဒဲးဘးတအိၣ်ဘၣ်နီၤ, ဘၣ်ဟံးထီၣ်ဝဲဒၣ်တၢ်ဒဲးဘးခဲလၢာ် ပှၤဟီၣ်ခိၣ်ဖိသ့ၣ်တဖၣ်အတၢ်ဒဲးဘးအဆၢကတီၢ်န့ၣ် သုးခိတဂၤအံၤန့ၣ်တဲအီၤ, တဲဝဲဒၣ်တၢ်ဘျးအီၤန့ၣ်တဲအီၤ, နဲအီၤန့ၣ် နမ့မ့ၢ်ပှၤအုၣ်က့ၤခီၣ်က့ၤတၢ်တဂၤန့ၣ် အုၣ်က့ၤခီၣ်က့ၤနနီၢ်ကစၢ်, အုၣ်က့ၤခီၣ်က့ၤစ့ၢ်ကီးပဝဲမ့ၢ်နီၤ, အပြစ်တင်ဝဲဒၣ်. လၢန့ၣ်တဂၤအံၤန့ၣ် တဘၣ်တဲဒ်န့ၣ်တဂ့ၤ, အဝဲန့ၣ်အတၢ်ကမၣ်တအိၣ်ဘၣ်, တူၢ်ဘၣ်တၢ်လံနီၤ. ဆိုတော့ ဖဲန့ၣ်ဆၢကတီၢ်န့ၣ် ခီဖျိကစၢ်ခရံာ်ထီၣ်လၢသ့ၣ်ဖျၢၣ်ထူၣ်စုညါလိၤအဃိန့ၣ်ဒီး စီၤဘၤရဘးန့ၣ် အဝဲထူၣ်ဖျဲးထီၣ်ဝဲဒၣ်လၢ တၢ်တီၢ်သံအီၤလၢသ့ၣ်ဖျၢၣ်ထူၣ်စုညါအလိၤန့ၣ်လီၤ. အဃိန့ၣ်ဒီးအဝဲတၢ်ကမၣ်တအိၣ်ဘၣ်. ကစၢ်ခရံာ်ဧၢ, ဖဲလၢနဟဲက့ၤလီၤဆၢကတီၢ်န့ၣ် သ့ၣ်နီၣ်ထီၣ်က့ၤယၤတက့ၢ်. ကစၢ်ခရံာ်အုၣ်က့ၤခီၣ်က့ၤအီၤတဘျီဃီလီၤ. အ့ၣ် တနံၤညါအံၤနကအိၣ်လၢပရၤဒံစူၤဃုာ်ဒီးယၤလီၤ. ဟ့ၣ်ဝဲဒၣ် တၢ်စံးဆၢတဘျီဃီလီၤ. အဘျီန့ၣ် ပမ့ၢ်ဘၣ်ကွၢ်န့ၣ် မ့ၢ်ကပှၤစီၤလီခီတဂၤ ဒီးပှၤစီၤတၢ်အီၣ်တၢ်အီတဂၤ အဝဲသ့ၣ်ခံဂၤနာ်က့ လၢဃိာ်ပူၤန့ၣ် အဝဲသ့ၣ်တၢ်အိၣ်မူ န့ၣ် ပမ့ၢ်ဘၣ်ကွၢ်န့ၣ် မ့ၢ်အဝဲသ့ၣ်အိၣ်မူက့ၤဝဲဒၣ်ဒ်လဲၣ်န့ၣ် ကစၢ်ယွၤ စီၤပၤဖၤရိၤ စိာ်ကွၢ်ဝဲအီၤလီၤ. ယဆိကမိၣ်ဘၣ်နီၤ. အဃိန့ၣ်ဒီး ပတၢ်အိၣ်မူန့ၣ် တၢ်တဘီန့ၣ် ယအဲၣ်ဒိးတဲလၢ ယွၤကွၢ်ပသူၣ်ပသး, ယွၤကွၢ်ပသူၣ်ပသး ဝံၤဒီးယွၤကွၢ်ပတၢ်ပီၢ်ယၢ်လီၤက့ၤပသး, ဒီးပဝဲသ့ၣ်ကိးဒံနီၢ်ဂၤဒဲးန့ၣ် ပပာ်ထီၣ်ထီပသးမ့ၢ် ပဆိကမိၣ်ဒိၣ်လီၤပသးမ့ၢ် အိၣ်ဝဲဒၣ်ကလုာ်ကလုာ်လၢတၢ်ဆၢကတီၢ်အဖီခိၣ်ဘၣ်နီၤ. အဃိသတးန့ၣ်ဒီး ယွၤကွၢ်ပဝဲသ့ၣ်တဖၣ်ပသူၣ်ပသး ဒီးယွၤကွၢ်စ့ၢ်ကီး ပတၢ်ပီၢ်ယၢ်လီၤက့ၤပသး ပတၢ်ဟဲသူၣ်ဘူၣ်ပသးဆူအဂီၢ်အခီၣ်ထံးန့ၣ်လီၤ. ဆိုတော့ တၢ်တဘီန့ၣ် ယထံၣ်တၢ်ဝဲန့ၣ် အဃိန့ၣ်ဒီး ပဝဲသ့ၣ်ကိးဒံနီၢ်ဂၤဒဲး ပှၤကညီကွၢ်ပှၤအမဲာ် မ့မ့ၢ်ယွၤကွၢ်ပှၤအသးလီၤ. ၡမူၤအ့လးအဆၢဒိၣ် 1 ၡမူၤအ့လးအဆၢဒိၣ် 16 ဆၢဖိ 7 န့ၣ် ပာ်ဖျါထီၣ်ဝဲဒၣ်. ဝံၤဒီး တၢ်လၢ တၢ်လုၢ်မ့ၣ်အူန့ၣ် ဖဲစံးထီၣ်ပတြၢၤ 51 ဆၢဖိ 17 တဘၣ်ဘၣ်နသးဘၣ်ယွၤအလုၢ်တၢ်န့ၣ် မ့ၢ်တၢ်သူၣ်ကၢ်သးလီၤလီၤ. တၢ်သူၣ်ကၢ်သးလီၤ တၢ်ပီၢ်ယၢ်လီၤက့ၤပသးန့ၣ် ယွၤဧၢ နတမၤတအီၣ်တရီတပါဘၣ်. အဃိန့ၣ်ဒီးတနံၤညါအံၤ ပဝဲကိးဒံနီၢ်ဂၤဒဲးလၢယွၤအမဲာ်ညါန့ၣ် ပမ့ၢ်ဒၣ်ပှၤဘၣ်အၢဘၣ်သီ တၢ်အကိၢ်လိာ်ဖိတကိၢ်လိာ်တကိၢ်လိာ် အဃိသတးန့ၣ်ဒီးအလီၢ်အိၣ်လၢ ပကဘၣ်ပီၢ်ယၢ်လီၤက့ၤပသး ယွၤကွၢ်ပှၤသူၣ်ပှၤသးန့ၣ်လီၤ. တကွၢ်ပတၢ်ထူးတၢ်တီၤ ပတၢ်အိၣ်တၢ်ယၢၤ လၢဟီၣ်ခိၣ်န့ၣ် ပတၢ်အိၣ်တၢ်ယၢၤဒ်အံၤဒ်နုၤ ယွၤတကွၢ်ဘၣ် ကွၢ်ဒၣ်ပသူၣ်ပသးလီၤ. အဃိသတးန့ၣ်ဒီး တၢတဘီန့ၣ် ယမၤန့ၢ် လၢတၢမိၤၡ့အဆၢဒိၣ် 40 အပူၤန့ၣ် ယမၤန့ၢ်က့ၤအီၤ ယွၤကွၢ်ပှၤသူၣ်ပှၤသး ဝံၤဒီးတၢ်ပီၢ်ယၢ်လံၤကသးန့ၣ်လီၤ. ခံဘီတဘီန့ၣ် ယထံၣ်ဒ်လဲၣ်န့ၣ် ယွၤတသးပ့ၤနီၣ်ပှၤဘၣ်. တၢမိၤၡ့အဆၢဒိၣ် 40 အဆၢဖိ 14 န့ၣ် စီၤယိၤသးဖိန့ၣ် ဖဲလၢအဝဲ ဖးဖျါထီၣ်ဝဲဒၣ်အတၢ်မံမီၢ်, တၢ်ခံဂၤအတၢ်မံမီၢ်ဘျီဃီန့ၣ် မၢလီၤဝဲဒၣ် ပှၤလၢအစိာ်လီခီတဂၤန့ၣ်, အန့ၣ်ဒီးတုၤနဘၣ်တၢ်ဂ့ၤဒီးသ့ၣ်နီၣ်ထီၣ်က့ၤယၤ, ဒီးမၤယၤလၢတၢ်ဘျုးတၢ်ဖှိၣ် ဒီးစံးဘၣ်ဖၤရိၤလၢအဂ့ၤယဂ့ၢ်ယကျိၤ, ဒီးဒုးဟးထီၣ်ယၤလၢဟံၣ်တဖျၢၣ်အံၤအပူၤန့ၣ်တက့ၢ်. အဂ့ၢ်ဒ်အံၤ, တၢ်ဃုာ်န့ၢ်ယၤလၢဧ့ၤဘြံၤဖိအလီၢ်အကီၢ်ပူၤ သပှၢ်တၢၢ်, ဒီးဖဲအံၤစ့ၢ်ကီး ဒ်သိးပှၤကတၢနုာ်ယၤလၢတၢ်ပူၤအံၤဒီး ယတမၤဘၣ်တၢ်နီတမံၤဘၣ်. တၢ်ကမၣ်တအိၣ်ဘၣ်. အနီၢ်နီၢ်တခီန့ၣ် အဝဲ ဒ်သိးလူၤကိၣ်ကူမးဘၣ်, လူၤကိၣ်ကူအဝဲပာ်ထွဲ, အဃိသတးန့ၣ်ဒီး ဟဲအုၣ်က့ၤခီၣ်က့ၤသး အဝဲမၢဝဲဒၣ်. ဘၣ်ဆၣ်သနာ်က့န့ၣ်ဒီး ဖဲအဆၢဒိၣ် 40 ဆၢဖိ 23 န့ၣ် တဲဝဲလၢ ဘၣ်ဆၣ်ဒီးပှၤကွၢ်တၢ်အီတၢ်တဖၣ်အဒိၣ်န့ၣ် တသ့ၣ်နီၣ်ထီၣ်ဘၣ်က့ၤဘၣ် စီၤယိၤသးဘၣ်, မ့ၢ်အသးပ့ၤနီၣ်အီၤလီၤ. သးပ့ၤနီၣ်ပသ့နၤခံနံၣ်ညါနီၤ, သးပ့ၤနီၣ်ပသ့နၤဘျီန့ၣ်, ဘၣ်ဆၣ်သနာ်က့န့ၣ်ဒီး ယွၤတသးပ့ၤနီၣ်ကွံာ် စီၤယိၤသးဖိအတၢ်မၤဂ့ၤတၢ်လၢ ပှၤစိာ်လီခီတဂၤန့ၣ် အဖီခိၣ်ဘၣ်. ယွၤတသးပ့ၤနီၣ်ဘၣ်. မ့မ့ၢ်ပှၤနီၢ်ကစၢ်မူကတဂၤဒုးသးပ့ၤနီၣ်. အဃိန့ၣ်ဒီး တဘျီတခီၣ်မး ပဝဲလူသားအချင်းချင်း, ပဝဲအချင်းချင်း ပမ့ၢ်မၤဂ့ၤမၤဘျုးလိာ်ပသးန့ၣ် တဘျီတခီၣ်ပသးပ့ၤနီၣ်လီၤက့ၤလိာ်သး အဘျုးအဖှိၣ် တၢ်အဝဲအံၤန့ၣ်မ့ၢ်တၢ်ဆိၣ်အၢဖးဒိၣ်လီၤ. ပမ့ၢ်တသးပ့ၤနီၣ် ပတံၤဖိပသကိးဖိသ့ၣ်တဖၣ် အဘျုးအဖှိၣ်သၢပျၢၤဘၣ်န့ၣ် ပဘၣ်ဆိၣ်ဂ့ၤ, အဒိၣ်ကတၢၢ်န့ၣ် ပတဘၣ်သးပ့ၤနီၣ်ယွၤအတၢ်မၤဂ့ၤပှၤ ခီဖျိဖိအစၢ်ယ့ၣ်ၡူးခရံာ် လၢတၢ်သးခုဖးဒိၣ်လၢအတူၢ်သံသးလၢသ့ၣ်ဖျၢၣ်ထူၣ်စုညါအလိၤန့ၣ် ပတကြၢးသးပ့ၤနီၣ်လံတက့ၢ်ဘၣ်. လၢတၢ်အံၤအဃိန့ၣ်ဒီး တလါတဘျီမ့ၢ်ဂ့ၤ တနွံတဘျီမ့ၢ်ဂ့ၤ ပအိၣ်ဒီးဘူၣ်သ့ၣ်နီၣ်နီၤ, ဖဲလၢပအီၣ်ဘူၣ်သ့ၣ်နီၣ်အခါန့ၣ်ဒီး မၤတၢ်အီၣ် ကိၣ်အီစပံးထံ လၢသုသ့ၣ်နီၣ်ထီၣ်က့ၤယၤတဘျီလၢ်လၢ်တက့ၢ်နီၤ. ကစၢ်ခရံာ်တဲဝဲဒၣ်ဒီး ပဘၣ်သ့ၣ်နီၣ်ထီၣ်က့ၤအဘျုးအဖှိၣ်န့ၣ်လီၤ. အဃိန့ၣ်ဒီး ဝံယၡါယၤ အဆၢဒိၣ် 49 ဆၢဖိ 15 တဲဝဲဒ်လဲၣ်, ပိာ်မုၣ်ကသးပ့ၤနီၣ်အဖိလၢအအီနုၢ်တုၤဝံၤ တသးကညီၤဘၣ်အဒၢလီၢ်အဖိန့ၣ်ဧါ. အဝဲန့ၣ်ဒၣ်လဲာ်ကသးပ့ၤနီၣ်လီၤ. မ့မ့ၢ်ယဲဒၣ်အံၤ ယတသးပ့ၤနီၣ်ဘၣ်နၤဘၣ်. ဆိုတော့ ကစၢ်ယွၤန့ၣ် တသးပ့ၤနီၣ်ပှၤလံတက့ၢ်ဘၣ်. ပဝဲသ့ၣ်ကိးဒံနီၢ်ဂၤဒဲး ခဲအံၤစိၤ ပထံပကီၢ်တဘ့ၣ်အံၤန့ၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်နးတၢ်ဖှီၣ် တၢ်ဃံတၢ်စ့ၤ, ပဘၣ်ကွၢ်ဆၢၣ်မဲာ်တၢ်ဃ့ၢ်မူဟးဖျိး, ပဘၣ်ကွၢ်ဆၢၣ်မဲာ်ပတၢ်အိၣ်တၢ်ယၢၤလၢဟီၣ်ခိၣ်လီၤမုၢ်လီၤမၢ်ကွံာ်, ပဖိပလံၤတနီၤနီၤဘၣ်သံကွံာ်, အဃိသတးန့ၣ်ဒီး တၢ်ဆၢကတီၢ်လၢဆၢကတီၢ်ခဲအံၤန့ၣ် ယွၤတသးပ့ၤနီၣ်ပှၤဘၣ်န့ၣ် ပကဟ့ၣ်ဂံၢ်ဟ့ၣ်ဘါလိာ်သကိးပသးန့ၣ်လီၤ. အဃိန့ၣ်ဒီး ဖဲလၢစီၤယိၤသးဖိန့ၣ် ကစၢ်ယွၤတသးပ့ၤနီၣ်ဘၣ်န့ၣ် စီၤပၤမံမီၢ်တၢ်တဘျီဃီန့ၣ် ဟါ ပှၤတဲတၢ်သ့လ့တက့ၢ်ဘၣ်. အဘျီမးနီၤ ပှၤသ့ၣ်နီၣ်ထီၣ်က့ၤ ပှၤစိာ်လီခီတၢ်သ့ၣ်နီၣ်ထီၣ်က့ၤ စီၤယိၤသးအိၣ်လၢဃိာ်ပူၤတဂၤန့ၣ် အဝဲမ့ၢ်ပှၤတဂၤလၢဒ်အံၤဒ်နုၤ စီၤယိၤသးဖိန့ၣ် လဲၤနုာ်လၢဃိာ်ပူၤအခါန့ၣ် အဝဲလဲၤနုာ်လၢ မုၢ်ဒိၣ်မုၢ်ဝဲနီၤ, မုၢ်ဒိၣ်မုၢ် စီၤပီတံဖၣ်အမါအဃိန့ၣ်ဒီး အဝဲလဲၤတုၤလၢဃိာ်ပူၤ မုၢ်ဒိၣ်မုၢ်, ဖဲလၢအဝဲက့ၤထွးထီၣ်လၢဃိာ်ပူၤအခါန့ၣ် အဝဲက့ၤထွးထီၣ်ဘၣ်လၢ ဖးဘၣ်စီၤပၤဖၤရိၤအတၢ်မံမီၢ်တဘျီဃီန့ၣ် အဝဲကဲထီၣ်ဝဲဒၣ် ဒုတိယဘုရင် စီၤပၤခံဂၤတဂၤအလီၢ်, ဒီးစီၤပၤခံဂၤတဂၤန့ၣ် ကကဲထီၣ်လၢပှၤထံပှၤကီၢ်အဂီၢ်န့ၣ် စီၤယိၤသးဖိအတၢ်အိၣ်မူန့ၣ်မ့ၢ်ဘၣ်ကွၢ်သၢပျၢၤန့ၣ် အမှတ်ပုံတင်နာ်က့တအိၣ်ဘၣ်, အိမ်ထောင်စုစာရင်းနာ်က့တအိၣ်ဘၣ်, တၢ်မနုၤမးလီၤတံၢ်လီၤဆဲးတအိၣ်ဘၣ်. ဘၣ်ဆၣ်သနာ်က့န့ၣ်ဒီး ကစၢ်ယွၤပာ်ထီၣ်ထီ ကစၢ်တသးပ့ၤနီၣ်ဝဲဒၣ် အတၢ်မၤဂ့ၤဘၣ်, ကစၢ်တသးပ့ၤနီၣ်ကွံာ်အတၢ်အိၣ်မူဘၣ်. အရာထူးန့ၣ် ထီၣ်ဝဲဒၣ်တဘျီဃီလၢ ဒုတိယဘုရင် ကဲထီၣ်ဝဲဒၣ်စီၤပၤခံဂၤတဂၤန့ၣ်လီၤန့ၣ် ပထံၣ်ဘၣ်ပဝဲန့ၣ်လီၤ. အဃိသတးန့ၣ် တဘၣ်သူၣ်ဆံးသးဆံးလၢပအိၣ်ဘၣ်လၢကီၢ်ပယီၤပူၤတဂ့ၤ. မုၢ်တနံၤန့ၣ် ကစၢ်ကပာ်ထီၣ်ထီပှၤလီၤန့ၣ် အလီၢ်အိၣ်လၢ ပကဘၣ်ဟ့ၣ်ဆူၣ်လီၤက့ၤပသးအဂံၢ်အဘါ. မုၢ်တနံၤန့ၣ် ပမှတ်ပုံတင်မ့ၢ်တအိၣ်ဒၣ်လဲာ်န့ၣ် ပအိမ်ထောင်စုစာရင်းမ့ၢ်တအိၣ်ဒၣ်လဲာ်န့ၣ် ပကကဲထီၣ်ဘၣ်က့ၤပှၤဒိၣ်ပှၤထီလီၤန့ၣ် ပကဟံးန့ၢ်သကိးသးအဂံၢ်အဘါ ယွၤတသးပ့ၤနီၣ်ကွံာ်ပှၤခံဘီတဘီန့ၣ်လီၤ. သၢဘီတဘီန့ၣ် စီၤယိၤသးဖိ တုၤဒၣ်လဲာ်အဝဲမၤန့ၢ်စီၤပၤအလီၢ်အလၤတဘျီဃီန့ၣ် အဝဲပာ်ဖှိၣ်တၢ်လီၤ. လၢတၢ် တၢ်အီၣ်ကူအီပှဲၤ 7 နံၣ်န့ၣ် အဝဲပာ်ဖှိၣ်ပာ်တံၢ်တၢ်လီၤ. အဝဲမၤတၢ်လၢကိၣ်လီၤ. တအိၣ်ဘှံးအိၣ်သါလ့ၤတက့ၢ်ဘၣ်. ပာ်ဖှိၣ်ပာ်တံၢ်တၢ် လဲၤဒၣ်တၢ်လီၢ်တခါတခါတခါ ဟံးန့ၢ်ဝဲဒၣ် တၢ်ပာ်ဖှိၣ်ပာ်တံၢ်တၢ် ဝံၤဒီးတုၤဒၣ်ဒီးတၢ်သးဝံၣ်လီၤဒိဆၢထီၣ်န့ၣ် ဟ့ၣ်နီၤလီၤက့ၤ ပှၤအါအါဂီၢ်ဂီၢ် ဒီးမၤန့ၢ်စ့ၢ်ကီးတၢ်ထူးတၢ်တီၤအါအါဂီၢ်ဂီၢ် ခီဖျိလၢတၢ်ဟ့ၣ်နီၤလီၤက့ၤအဖီခိၣ်စ့ၢ်ကီးန့ၣ်လီၤ. အဃိသတးန့ၣ် ပဝဲသ့ၣ်တဖၣ်န့ၣ် ဆၢကတီၢ်လၢနၣ်ရံၣ်အံၤ ပှၤကဆိကမိၣ်လီၤ. ခဲအံၤန့ၣ် ကီၢ်ပယီၤန့ၣ် ပမၤတၢ်မနုၤမးတသ့လၢၤဘၣ်. ပအိၣ်ပဆိးတသ့လၢၤဘၣ်. ပမၤလိတၢ်တသ့လၢၤဘၣ်. ပမၤအီၣ်မၤအီတၢ်လၢတသ့ဘၣ်. ဘၣ်ဆၣ်ယွၤတဲပှၤလၢပကဘၣ်ပာ်ဖှိၣ်ပာ်တံၢ်တၢ်, ပကဘၣ်ပာ်ဖှိၣ်ပာ်တံၢ်တၢ်. ဒီကာလက ကျမတို့ ဘာကို သိုလှောင်ထားရမလဲ။ နှုတ်ကပတ်တော်တည်းဟူသော ဘုရားသခင်ရဲ့ ဝိညာဉ်တော်နော် အစားအစာတွေ ကျမတို့ သိုလှောင်ရမယ့်အချိန် ဖြစ်တယ်။ ကဘၣ်ပာ်ဖှိၣ်ပာ်တံၢ်တၢ်လၢသူၣ်ဂ့ၢ်သးကျိၤတၢ်အီၣ်တၢ်အီ ဒ်သိးပထုးထီၣ်က့ၤ ပရၤလီၤက့ၤ ဟီၣ်ခိၣ်ဒီတဘ့ၣ်ကသ့ဝဲဒၣ်အဂီၢ်န့ၣ်, ဒီးပကဘၣ်တဲကစၢ်ခရံာ်လၢပတၢ်သးခုအလီၢ်လီၤန့ၣ် ပကဘၣ်တဲပှၤဂၤအဂီၢ်န့ၣ် ပကဘၣ်ပာ်ဖှိၣ်ပာ်တံၢ်တၢ်, ပကဘၣ်မၤဂ့ၤတၢ် ဒီးပသုတမၤကမၣ်ဘၣ်ယွၤတဂ့ၤအဂီၢ်န့ၣ် ပကဘၣ်ပာ်ဖှိၣ်ပာ်တံၢ်ကစၢ်ကလုၢ်ကထါ, ဒီးပသုတသူၣ်ဆံးသးဆံးတဂ့ၤအဂီၢ်စ့ၢ်ကီး ပကဘၣ်ဖးယွၤအကလုၢ်ကထါဒီး ပကဘၣ်ပာ်ဖှိၣ်ပာ်တံၢ်တၢ်, ပကဘၣ်ဟ့ၣ်က့ၤပနီၢ်သးအ charging မ့ၢ်နီၤ, battery charging ပဟ့ၣ်က့ၤသိး, ပကဘၣ်ဟ့ၣ်က့ၤစ့ၢ်ကီးဒ်န့ၣ်လီၤန့ၣ် ယတၢ်ဆိကမိၣ်ဆိကမး, ဒီးကစၢ်ခရံာ်အမုၢ်နံၤမုၢ်သီသ့ၣ်တဖၣ်န့ၣ် တယံာ်တမီၢ်လၢၤဘၣ်. မ့မ့ၢ်ဘၣ်တဲနီၤ 2 ပ့းတရူး အဆၢဒိၣ် 3 အဆၢဖိ 8 န့ၣ် ပထံၣ်ဘၣ်ဒ်လဲၣ်န့ၣ်, ဘၣ်ဆၣ်ဒီး ပှၤလၢတၢ်အဲၣ်အီၤသ့ၣ်ဧၢ, တၢ်အံၤတမံၤန့ၣ် သးပ့ၤနီၣ်သုဝဲတဂ့ၤ. လၢကစၢ်အမဲာ်ညါန့ၣ် မုၢ်တနံၤမၤသးဒ်နံၣ် 1000 အသိး, ဒီးနံၣ် 1000 မၤသးဒ်မုၢ်တနံၤအသိးန့ၣ်လီၤ. မ့မ့ၢ်ကစၢ်အမုၢ်တနံၤန့ၣ် ကဟဲဝဲဒ်တၢ်ဘျးအသိးန့ၣ်လီၤ. ကစၢ်ခရံာ်ကဟဲဒ်တၢ်ဘျးအသိး စ့ၢ်ကီးကဟဲလၢတၢ်စိာ်မူလၢကလံၤကျါအဆၢကတီၢ်န့ၣ် ပဝဲသ့ၣ်ပကိးဒံနီၢ် ပတသ့ၣ်ညါဘၣ်. ဆိုတော့ ပမ့ၢ်ဘၣ်ကွၢ်က့ၤ ဟီၣ်ခိၣ်အနံၣ်အလါသ့ၣ်တဖၣ်န့ၣ် BC 4000, AD 2000 ဝံၤလံ, ဒီးကစၢ်အမုၢ်နံၤမုၢ်သီန့ၣ် တအိၣ်တ့ၢ်လ့ၤတက့ၢ်လၢၤဘၣ်. အဃိသတးန့ၣ် ပဝဲသ့ၣ်တဖၣ်နၤယၤန့ၣ် ပကဘၣ်ထံကွၢ်စီကွၢ်က့ၤပတၢ်အိၣ်မူ, ပကဘၣ်အိၣ်ကတဲာ်ကတီၤပသး, မ့ၢ်ဟဲလၢကလံၤကျါဒီး အူထီၣ်ကွဲၤ ဟဲစိာ်မူထီၣ်က့ၤပှၤအဆၢကတီၢ်န့ၣ် ပဝဲသ့ၣ်တဖၣ် ပကပာ်ဆူကစၢ်ခရံာ်အအိၣ်ဧါ, ပှၤတပာ်ဘၣ်ဧါ. တနီၤနီၤကအိၣ်တ့ၢ် လံာ်စီဆှံတဲဝဲဒၣ်. အဃိသတးန့ၣ် ပဝဲသ့ၣ်တဖၣ်နၤယၤ မ့ၢ်လီၤတံၢ်လံဧါ. ကစၢ်ခရံာ်ဟဲအူထီၣ်ကွဲၤ ကဟဲလီၤစိာ်မူထီၣ်ပှၤက့ၤလၢ မူခိၣ်အဆၢကတီၢ်န့ၣ် ပဝဲသ့ၣ်တဖၣ်နၤ ပသုတအိၣ်တ့ၢ်နီတဂၤတဂ့ၤအဂီၢ်န့ၣ် ပကဘၣ်အိၣ်ကတဲာ်ကတီၤသး ဒ်သိးစီၤယိၤသးနီၢ်ကစၢ်ဒၣ်ဝဲ ကတဲာ်ကတီၤဝဲဒၣ် 7 နံၣ်အတီၢ်ပူၤ ပာ်ဖှိၣ်ပာ်တံၢ်တၢ် ဒ်သိးနီၣ်ဟ့ၣ်တၢ်ကသ့ဝဲဒၣ်အဂီၢ် အဝဲကတဲာ်ကတီၤအဂ့ၤကတၢၢ်အသိးန့ၣ် ပဝဲသ့ၣ်တဖၣ်နၤယၤအီၤန့ၣ် ပကဘၣ်ကတဲာ်ကတီၤဝဲဒၣ်ကစၢ်ခရံာ်ကဟဲလီၤခံစုတစု တချုးအတုၤဘၣ် လၢကလံၤကျါဆၢကတီၢ်န့ၣ် ပဝဲသ့ၣ်တဖၣ်နၤယၤ ပကပာ်ထွဲဝဲဒၣ်အဂီၢ်န့ၣ် မ်ပကအိၣ်ကတဲာ်ကတီၤပနီၢ်သးအပတီၢ် ပတၢ်စူၢ်တၢ်နာ် ယ့ၣ်ၡူးန့ၣ် မ့ၢ်ပှၤတဂၤလၢအတူၢ်သံသးလၢသ့ၣ်ဖျဲးတုၤဆူညါလၢခီဖျိယဂီၢ် မ့ၢ်ကဒ်ပသးဝံၣ် choir အသိးန့ၣ်ဒီး ပကသ့ၣ်ညါဘၣ်ပဝဲ အပျဲၢ်ယုၢ်ဖိသ့ၣ်တဖၣ် မၤမံသူၣ်မံသးပှၤ တၢ်ဒဲးဘးအကူၣ်ပှၤဖီလာ်န့ၣ် ပထူၣ်ဖျဲးထီၣ်ကွံာ်လံန့ၣ် ကအိၣ်ဒီးတၢ်သူၣ်ခုသးခု ပကအိၣ်ဒီးတၢ်စူၢ်တၢ်နာ်လၢပှဲၤလၢမျး 100 ဒီးပကဒိးန့ၢ်ဘၣ်က့ၤသးအဂံၢ်အဘါ ဒီးပကအိၣ်ကတဲာ်ကတီၤပသးအဂ့ၤကတၢၢ်န့ၣ်တက့ၢ်. မ့ၢ်တၢ်ဟ့ၣ်ခီဟ့ၣ်နီၤတဆံးတက့ၢ်န့ၣ်လီၤ. တဲတဘီန့ၣ် ယွၤကွၢ်ပှၤသူၣ်ပှၤသး ဒီးကဘၣ်ပီၢ်ယၢ်လီၤက့ၤပသး, ယွၤတသးပ့ၤနီၣ်ပှၤနီတဘျီဘၣ် အိၣ်လၢပှၤကိးဆၢကတီၢ်ဒဲး, တကးဒံးဘၣ် ကစၢ်ခရံာ်ကဟဲက့ၤလီၤခံစုတစု လၢကလံၤကျါလၢတၢ်စိာ်မူန့ၣ် ပဝဲသ့ၣ်ကိးဒံနီၢ်ဂၤဒဲး ပကဘၣ်အိၣ်ကတဲာ်ကတီၤပသး, ပကဘၣ်ပာ်ဖှိၣ်ပာ်တံၢ်ယွၤအကလုၢ်ကထါ, ဒီးဟံးန့ၢ်သးအဂံၢ်အဘါ လၢပတၢ်လဲၤခီဖျိကီမ့ၢ်ဂ့ၤ ခဲမ့ၢ်ဂ့ၤ, ပတၢ်ကွၢ်ဆၢၣ်မဲာ်သ့ၣ်တဖၣ် မ့ၢ်ဒိၣ်ဝဲမ့ၢ်ဂ့ၤ သွါမ့ၢ်ဂ့ၤ, ကစၢ်ယွၤန့ၣ် အိၣ်ဒီးပှၤ မၤစၢၤပှၤ တသးပ့ၤနီၣ်ပှၤဘၣ်န့ၣ် ပကဟံးန့ၢ်သကိးသးအဂံၢ်ဘါလၢတခါညါအံၤန့ၣ်လီၤ. မ်ယွၤဆိၣ်ဂ့ၤကလုၢ်ကထါဒီးယွၤဆိၣ်ဂ့ၤဘၣ်က့ၤ ပဝဲကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.